the Bible, holy message shining, thy light shall guide me in the narrow way. Precept and promise, law and love combining, till night shall vanish in eternal day. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီးကထိဘၢၣ်ထီၣ် 6 သီ 2021, ဒီးပကမၤလိသကိး 2 ၡမူၤအ့လး အဆၢဒိၣ် 1 အဆၢဖိ 1 ပၢၢ်လၢ 27 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲ နပၢနဆှၢပှၤ နဆိၣ်ဂ့ၤပှၤဒီးတၢ်ဘျုးလီၤ. ဒီးအကတီၢ်ဒီးနၣ်ရံၣ်အပူၤ ကတဲာ်ကတီၤပသး လၢပကဖးနကလုၢ်နကထါ, ပကမၤလိဆိကမိၣ်နကလုၢ်နကထါ, ကစၢ်ခွဲးသူၣ်ခွဲးပျီပသး ဟ့ၣ်က့ၤပှၤ သးတၢ်ဂံၢ်တၢ်ဘါ လၢပကနၢ်ပၢၢ်နၢ်ဘှါ ကစၢ်ယွၤအကလုၢ်ကထါ, ဒီးပကန့ၢ်ဂံၢ်န့ၢ်ဘါ ဒီးပကအိၣ်မူ လၢယွၤအတၢ်ဆိၣ်ဂ့ၤဆိၣ်ဝါအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 2 ၡမူၤအ့လး အဆၢဒိၣ် 1 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်သံလီၤမၢ်တၢ်အစု ပှၤခဲလၢာ်ဒိးန့ၢ်အိၣ်မူန့ၣ်လီၤ. အခီပညီ ပဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ်, ဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်, ဒီးပဘၣ်ကွၢ်ဆၢၣ်မဲာ်ဒီးတၢ်အစု, အဝဲန့ၣ်န့ၣ် ပှၤခဲလၢာ်ဒိးန့ၢ်ဒီးအိၣ်မူဘၣ်ဝဲဒၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 27 လီၤ. အဆၢဖိ 27 န့ၣ်စံးဝဲဒၣ်, ပှၤအဆူၣ်လီၤဃံၤဒ်လဲၣ်, ဒီးတၢ်ဒုးသုးအစုကဝဲၤန့ၣ် ဟးဂီၤဒ်လဲၣ်. အခီပညီ ပှၤသုးဖိသံၣ်ဖိန့ၣ် ကတဲာ်ကတီၤအသး လၢဒုးသုးအဂီၢ် ဒီးကအိၣ်ဒီးတၢ်ဂံၢ်တၢ်ဘါ, ကအိၣ်ဒီးတၢ်အိၣ်ဆူၣ်အိၣ်ချ့, ဒီးကအိၣ်ဒီးတၢ်ပ့ၢ်တၢ်ဆှါလီၤ. ဘၣ်ဆၣ်က့န့ၣ်ဒီး အဆၢကတီၢ်တုၤဝဲဒၣ်လၢ ပှၤအဆူၣ်လီၤဃံၤဝဲလီၤ. တၢ်ဒုးသုးအစုကဝဲၤ လၢဘၣ်တၢ်ကတဲာ်ကတီၤသ့ၣ်တဖၣ်စ့ၢ်ကီးန့ၣ် ဟးဂီၤကွံာ်ဝဲဒၣ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် အခီပညီန့ၣ် စီၤပၤစီၤစီလူးအတၢ်အိၣ်မူန့ၣ်လီၤ. တၢ်အိၣ်မူလၢအဒိးန့ၢ်ဘၣ်ယွၤအတၢ်ဃုထၢ, ပှၤဂီၢ်မုၢ်အတၢ်ဘၣ်သူၣ်ဘၣ်သးအလၢပှဲၤ, အိၣ်ဒီးအနီၢ်ကစၢ်ဒၣ်ဝဲ အတၢ်တူၢ်လိာ်ယွၤအတၢ်ဃုထၢအံၤ သ့ဟးဂီၤကွံာ်ဝဲ တုၤဆူဒုၣ်ဒါစုပူၤ သ့ဝဲလၢာ်လၢာ်ဆ့ဆ့န့ၣ်လီၤ. အဃိသတးန့ၣ်န့ၣ်ဒီး အကတီၢ်အံၤန့ၣ်မ့ၢ်ဝဲဒၣ် တၢ်ဒုးတၢ်ယၤအကတီၢ်လၢပှၤဖလံးစတံဖိဒီးပှၤအံၣ်စရ့လးဖိ အဘၢၣ်စၢၤလၢကစၢ်ကစၢၢ်ကံလဘိအလိၤအံၤန့ၣ်လီၤ. အဆၢဒိၣ် 31, 1 ၡမူၤအ့လးအဆၢဒိၣ် 31 အဆၢဖိ 1 န့ၣ် ပာ်ဖျါလီၤ. ဒီးစီၤစီလူးအစိၣ်န့ၣ်န့ၣ် အခီပညီန့ၣ်န့ၣ် ဘၣ်တၢ်ဟံးက့ၤအီၤ, အဝဲန့ၣ်ပှၤဘ့းၡဘၤဖိယဲန့ၣ် လၢယၤဒ့ၣ်အမုၢ်နုာ်တခီ, စီၤစီလူးအစိၣ်ဝဲန့ၣ်အိၣ်လၢဘ့းၡဘၤ, လၢယၤဒ့ၣ်ထံကျိအမုၢ်နုာ်တခီ, ဒီးပှၤယၤဘ့ၣ်ကံလဂးဖိန့ၣ်အိၣ်လၢယၤဒ့ၣ်ထံကျိအမုၢ်ထီၣ်တခီ, ဒီးလဲၤစံနံၤဝဲပှၤအစိၣ်, ဒီးအဝဲသ့ၣ်ကုၢ်ဃိစီဝဲဒီးခူၣ်လီၤကွံာ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီးတၢ်အိၣ်မူကတၢၢ်ကွံာ်ဝဲလၢာ်လၢာ်ဆ့ဆ့, လၢာ်လၢာ်ဆ့ဆ့သ့ဝဲဒၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် သ့ၣ်ညါမူတ့ၢ်ဝဲလီၤလး, သံဒ်လဲၣ်မိၢ်သ့ၣ်ညါသး, အဆၢဖိ 1 ပတုၤလၢအဆၢဖိ 5 လီၤ. အဝဲအံၤန့ၣ်န့ၣ် စီၤစီလူးဒီးအဖိသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်မူဒီးမူတ့ၢ်ဝဲလီၤလိၢ်လီၤလး အဃိသတးန့ၣ်န့ၣ်ဒီး မ့ၢ်အသံဒ်လဲၣ် တၢ်မိၣ်သ့ၣ်ညါအသး, အဝဲအံၤန့ၣ်န့ၣ် စီၤဒၤဝံးတၢ်မိၣ်သ့ၣ်ညါအသးလီၤ. စီၤစီလူးဒီးအဖိတဖၣ်န့ၣ် မ့ၢ်ဝဲဒၣ် royal family လီၤ. အခီပညီန့ၣ် စီၤလိၤစီၤပၤ အဒူၣ်ဖိထၢဖိ ဟံၣ်ဖိဃီဖိ အိၣ်ဒီးအခ့အပှၤ, ဒီးတုၤအသံခီန့ၣ်ဒီး မ့ၢ်တၢ်လီၤသးအုးလီၤ. အဃိသတးန့ၣ်ဒီး သံဝဲဒ်လဲၣ်န့ၣ် တၢ်မိၣ်သ့ၣ်ညါ, စီၤဒၤဝံးန့ၣ် တၢ်မိၣ်သ့ၣ်ညါအသးလီၤ. ပှၤတဲအီၤလၢသံလီၤ. မ့ၢ်ဧါ, မ့မ့ၢ်န့ၣ်ဒီး သံတ့ၢ်ဒ်လဲၣ်န့ၣ် နသ့ၣ်ညါဒ်လဲၣ်. အဝဲအဆၢဖိ 1 ပလၢအဆၢဖိ 5 လီၤ. ဒီးလၢစီၤစီလူးသံလီၢ်ခံန့ၣ် တၢ်မၤအသးလၢစီၤဒၤဝံးဟဲက့ၤကဒါက့ၤလၢအမၤသံပှၤအၤမလ့းဖိ, ဒီးစီၤဒၤဝံးအိၣ်တ့ၢ်ဝဲလၢစံးကလး 2 နံၣ်, ဒီးသၢနံၤတနံၤန့ၣ် ကွၢ်ကွၢ်, တၢ်မၤအသးလၢပှၤတဂၤဟဲ လၢစီၤစီလူးအသုးမုၢ်ကျါအိၣ်ဒီးအဆ့ယၣ်ကွံာ်, ဒီးဟီၣ်ခိၣ်အကမူၣ်လၢအခိၣ်, ဒီးဟဲဝဲဆူစီၤဒၤဝံးအအိၣ်, ဒီးတၢ်မၤအသးလၢအထီၣ်လီၤပီၢ်အသးလၢဟီၣ်ခိၣ်, ဒီးတီၤလီၤဝဲလီၤ. အခီပညီန့ၣ်န့ၣ် စီၤဒၤဝံးအံၤန့ၣ် မၤနၢၤတၢ်လၢကလံၤထံးတခီ လၢပီၣ်လဲၣ်သံအမုၢ်နုာ် ဒီးကလံၤထံးတခီန့ၣ် အဝဲမၤနၢၤဝဲဒၣ်ပှၤဂၤမလ့းဖိသ့ၣ်တဖၣ်, ဒီးစီၤစီလူးအံၤန့ၣ်န့ၣ် ပှၤဖလံးစတံဖိယဲန့ၣ် မၤနၢၤအီၤ လၢအခီပညီန့ၣ်န့ၣ် လၢကလံၤစိးတခီ, ကလံၤစိးတခီန့ၣ် လၢဒၣ်ပီၣ်လဲၣ်ကၤလံၤလါ အကလံၤထံးတခီ, အဝဲန့ၣ် လၢကလံၤစိးတခီ, ဒီးအဝဲအံၤန့ၣ် ပှၤမၤသံအီၤဝံၤအလီၢ်ခံဒီး စီၤဒၤဝံးအံၤန့ၣ် မၤနၢၤတၢ်ဝံၤအလီၢ်ခံန့ၣ်ဒီး အဝဲဟဲက့ၤဒီးသၢနံၤတနံၤန့ၣ် ပှၤတဂၤဟဲဆူအအိၣ်အိၣ်ဒီး အဝဲတၢ်ဒ့ၣ်စၢၤန့ၣ် မ့ၢ်အမံၤလၢ်လၢအကယၤဘျဲၣ်လီၤ. ဒီးအဝဲဟဲဆူစီၤဒၤဝံးအိၣ်, ပှၤတဂၤန့ၣ်ဟဲဆူစီၤဒၤဝံးအိၣ်ဒီး စံးဘၣ်အီၤ စီၤဒၤဝံး စံးဘၣ်အီၤ, နဟဲလၢလဲၣ်? ဒီးစံးဘၣ်အီၤ, ယပူၤဖျဲးလၢအံၣ်စရ့လးအသုးမုၢ်အကျါလီၤ. ဒီးစီၤဒၤဝံးစံးဘၣ်အီၤ, တၢ်မၤအသးဒ်လဲၣ်, စံးဘၣ်ယၤတက့ၢ်. ဒီးစံးဝဲဒၣ် အဆၢဖိ 4 န့ၣ်ဒီး, ပှၤဂီၢ်မုၢ်ဃ့ၢ်လံလၢတၢ်ဒုးသုးအပူၤ, ဒီးပှၤဂီၢ်မုၢ်အါဂၤ လီၤဃံၤလံစ့ၢ်ကီးဒီးသံလံ. ဒီးစီၤစီလူးဖိခွါစီၤနၤတၢ်သံစ့ၢ်ကီးလီၤ. ဒီးစီၤဒၤဝံးစံးဘၣ်အဖိသၣ်ခွါလၢအစံးဘၣ်အီၤန့ၣ်, စီၤစီလူးဒီးအဖိခွါစီၤယိၤနၤသၣ်သံတ့ၢ်လံန့ၣ် နသ့ၣ်ညါဒ်လဲၣ်. အခီပညီန့ၣ် သံလံသံလီၤ. ဘၣ်ဆၣ်န့ၣ် ပှၤတဂၤန့ၣ်ဟဲဒီး တဲဝဲဒၣ်အဃိ နသ့ၣ်ညါဒ်လဲၣ်. အဃိသတးဒီး သ့ၣ်ညါမူတ့ၢ်ဝဲလီၤလး. အဃိသတးန့ၣ်ဒီး သံဒ်လဲၣ်န့ၣ်န့ၣ် မိၢ်သ့ၣ်ညါအသးအံၤန့ၣ်လီၤ. အခီပညီ ပှၤတနီၤနီၤအတၢ်အိၣ်မူန့ၣ်န့ၣ် အိၣ်မူဝဲ အခီပညီန့ၣ် ကဲဘျုးကဲဖှိၣ်လီၤလိၤလီၤလး ဘၣ်ဆၣ်က့န့ၣ်ဒီး ပှၤတဂၤန့ၣ် ပနၢ်ဟူလၢစူးကွံာ်သး မ့ၢ်သံဒ်လဲၣ်လၢတၢ်ဆူးတၢ်ဆါအဃိဧါ, ဒ်လဲၣ်ခီလဲၣ်အံၤဒ်န့ၣ် စးယဲန့ၣ်ဒီး အိၣ်မူအခါန့ၣ်ဒီး ဖျါဒ်သိးကမူဝဲ ယံာ်ယံာ်ကဆီဒီလီၤ. ဘၣ်ဆၣ်က့န့ၣ် လၢတၢ်တဆိကမိၣ်အပူၤန့ၣ်ဒီး ပှၤဟဲတဲလၢသံအဂ့ၢ်ဒီး အဝဲပတၢ်မိၣ်သ့ၣ်ညါပသးအံၤန့ၣ်လီၤ. ဒီးတၢ်မၤလိခံမံၤတမံၤန့ၣ်န့ၣ် မ့ၢ်ဝဲဒၣ် တၢ်သံဖီခိၣ် ဃုခွဲးယာ် သံလၤကပီၤ သံဘၣ်နး, ဒီးပှၤလၢအဟဲတဲတၢ်ကစီၣ်တဂၤန့ၣ်န့ၣ် လၢစီၤပၤစီၤစီလူးသံအဖီခိၣ်န့ၣ် အဲၣ်ဒိးဟံးန့ၢ်ဝဲတၢ်ခွဲးတၢ်ယာ် အခီပညီန့ၣ်န့ၣ် စီၤပၤစီၤစီလူးအံၤန့ၣ်အိၣ်ဒၣ် အဝဲဒၣ်ပာ်လီၤအနးတဘ့ၣ် ဒီးဆဲးလီၤအနးတဘ့ၣ်ဒီး ထိၣ်လီၤဃံၤအသးလၢနးဖီခိၣ်ဒီးသံလီၤ. ဘၣ်ဆၣ်န့ၣ် ပှၤလၢဟဲဆှၢတၢ်ကစီၣ်တဂၤတဲဒၣ်လၢ သးဂဲၤဆၢထၢၣ်လၢအဖီခိၣ်ဒီးသးမၤသံအီၤလီၤ. လၢတၢ်န့ၣ်အဃိသတးန့ၣ်ဒီး မ့ၢ်ဒ်သိးဃုဝဲတၢ်ခွဲးတၢ်ယာ်ဒ်သိးဒီး အခီပညီစီၤဒၤဝံးအဒုၣ်အဒါန့ၣ် အဝဲမၤသံဝဲအဃိသတး မ့ၢ်စီၤဒၤဝံးကဟ့ၣ်အီၤတၢ်ခွဲးတၢ်ယာ်ဧါ, ကမၤလၤကပီၤဧါ, ကပာ်ဒိၣ်ပာ်ထီဧါ, ဒီးအဝဲစီၤစီလူးအံၤန့ၣ်ဒီး တအဲၣ်ဒိးဒုၣ်ဒါမၤနၢၤအီၤဘၣ်. အဃိသတးန့ၣ်ဒီး သံဝဲဒၣ်လၢအခီပညီအတၢ်မ့ၢ် ယွၤအပှၤဃုထၢဖိလၢတၢ်လၤတၢ်ကပီၤအပူၤလီၤ. ဒီးလၢခံအံၤန့ၣ် ပှၤဖိသၣ်ခွါလၢအဟဲဆှၢတၢ်ကစီၣ်တဂၤန့ၣ်န့ၣ် အဝဲန့ၣ်န့ၣ် စီၤဒၤဝံးမၢ ပှၤမၤသံကွံာ်အီၤလီၤ. အဃိသတးန့ၣ် သံဘၣ်နး, သံလၤကပီၤသံဘၣ်နး, တၢ်သံဖီခိၣ်ဃုခွဲးယာ်, အခီပညီ တၢ်သံဖီခိၣ်ဒီး ပဃုတၢ်ခွဲးတၢ်ယာ် ဒီးပအိၣ်လၢခိန့ၣ်န့ၣ် ပှၤမ့ၢ်သံတဘျီဃီဒီး ပှၤစံးတၢ်ခွဲးတၢ်ယာ်လၢပှၤလိာ်ကွဲဖဲယဲၢ်ဘၣ်, တဘျီဃီဒီးဘၣ်ချုးဝဲဒၣ် တိၢ်လၢကခူၣ်လီၤပှၤသံ ဒီးပဝဲပှၤခရံာ်ဖိပတဲတလိၣ်, တလိၣ်ပမၤတၢ်မနုၤမး အိၣ်ဒၣ်ပဘူၣ်ထီၣ်ဘါယွၤ ဒီးအဝဲကဲထီၣ်က့ၤ တၢ်လီၤကမၢကမၣ်လၢအဝဲသ့ၣ်တဖၣ်အဂီၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 6 ပလၢ 16 န့ၣ်လီၤ. အဆၢဖိ 6 န့ၣ်စံးဝဲဒၣ်, ပှၤဖိသၣ်ခွါလၢအစံးဘၣ်အီၤ စံးဝဲဒၣ်, ဘၣ်လၢယအိၣ်လၢကစၢၢ်ကံၢ်လဘိဒီးကွၢ်ကွၢ်, စီၤစီလူးသန့ၤအသးလၢအဘီလီၤ. ဒီးကွၢ်ကွၢ်, လ့ၣ်ကၤဒီးကသံၣ်သုးတဖၣ် လုၢ်အီၤသပှၢ်ပှၢ်လီၤ. ဒီးတုၤအကွၢ်တၢ်ဆူအလီၢ်ခံဒီးထံၣ်ဘၣ်ယၤ, ဒီးကိးန့ၢ်ယၤ, ဒီးယစံးဆၢတၢ်ကွၢ်ကွၢ်ယၤလီၤ. ဒီးစံးဘၣ်ယၤ, နမ့ၢ်မတၤတဂၤလဲၣ်. ဒီးယစံးဆၢ, ယမ့ၢ်ပှၤဂၤမၤလ့းဖိတဂၤလီၤ. ဒီးစံးဘၣ်ကဒီးယၤ, ဆၢထၢၣ်လၢယလိၤဒီးမၤသံယၤတက့ၢ်. အဂ့ၢ်ဒ်အံၤ, တၢ်ကိၢ်တၢ်ဂီၤ ဘၣ်ယၤနးမးလီၤ. အဂ့ၢ်ဒ်အံၤ, ယသးဒီဖျၢၣ်အိၣ်ဒံးလၢယပူၤလီၤ. ဒီးယဆၢထၢၣ်လၢအလိၤဒီးယမၤသံအီၤလီၤ. အဂ့ၢ်ဒ်အံၤ, ယသ့ၣ်ညါသပှၢ်တၢၢ်လၢအမူဒံးလၢအလီၢ်ဃံၤ, အမူဒံးလၢအလီၢ်ဃံၤအလီၢ်ခံန့ၣ်တသ့ဘၣ်. ဒီးယဟံးန့ၢ်အခိၣ်သလုးလၢအအိၣ်ဝဲလၢအခိၣ်, ဒီးထံပှံာ်လၢအအိၣ်လၢအစုလိၤ, ဒီးယဟဲစိာ်ဆူယကစၢ်ဖဲအံၤလီၤ. ဒီးစီၤဒၤဝံးစိာ်အကူအသိးဒီးဖီဝဲ, ဒီးပှၤကညီအိၣ်ဒီးခဲလၢာ်န့ၣ် မၤဝဲဒ်န့ၣ်အသိးလီၤ. မၤဝဲဒ်န့ၣ်အသိးလီၤ. ဒီးဒဲလီၤအသးနါပှၢ်ဒီးဟီၣ်ဝဲ, ဒီးဒုၣ်တၢ်အီၣ်တၢ်အီ တုၤလီၤလၢမုၢ်ဟါလၢစီၤစီလူးအဃိ, ဒီးစီၤယိၤနၤသၣ်အဃိ, ဒီးလၢယွၤအပှၤဂီၢ်မုၢ်အဃိ, ဒီးလၢအံၣ်စရ့လးအပှၤဟံၣ်ဖိအဃိလီၤ. အဂ့ၢ်ဒ်အံၤ, လီၢ်ခံဝဲလၢနးလီၤ. ဒီးစီၤဒၤဝံးစံးဘၣ်အဖိသၣ်ခွါလၢစံးဘၣ်အီၤ, နအိၣ်လၢလဲၣ်? ဒီးစံးဝဲဒၣ်, ယမ့ၢ်ပှၤတခီဘီမုၢ်ဖိအဖိခွါ ပှၤဂၤမၤလ့းဖိလီၤ. ဒီးစီၤဒၤဝံးစံးဘၣ်အီၤ, နယူာ်ထီၣ်နစုဒ်သိးနကမၤဟးဂီၤကွံာ်ယွၤအပှၤဒိးဖှူအသးန့ၣ် တပျံၤဘၣ်. ဒီးစီၤဒၤဝံးကိးန့ၢ်ပှၤလၢဖိသၣ်ခွါတဖၣ်လၢအကျါ ဒီးစံးဘၣ်အီၤ, သုးဘူးနသးဒီးကျီကွံာ်အီၤတက့ၢ်. ဒီးကျီကွံာ်ဝဲတုၤအသံလီၤ. ဒီးစီၤဒၤဝံးစံးဘၣ်အီၤ, နသွံၣ်အိၣ်လၢနခိၣ်ဒၣ်နဲလီၤ. အဂ့ၢ်ဒ်အံၤ, နထးခိၣ်အုၣ်အသးထီဒါနၤ, ဒီးစံးဝဲ, ယမၤသံကွံာ်လံယွၤအပှၤဒိးဖှူအသးလံ. အဃိသတးန့ၣ်န့ၣ်ဒီး ပှၤတဂၤအံၤအီၤန့ၣ်ဒီး အဝဲဒၣ်န့ၣ် မ့ၢ်လၢအဲၣ်ဒိးဟံးတၢ်ခွဲးတၢ်ယာ်အဃိသတးန့ၣ်ဒီး စီၤဒၤဝံးအီၤန့ၣ် မၢပှၤမၤသံကွံာ်အီၤလီၤ. လၢအဆၢဖိ 10 န့ၣ် စံးဝဲဒၣ်, ယဆၢထၢၣ်လၢအလိၤဒီးယမၤသံကွံာ်အီၤလီၤ. ယမ့ၢ်ပှၤဂၤမၤလ့းဖိလီၤ. ဆိကမိၣ်ဝဲလၢအကမၤန့ၢ်တၢ်ဘျုးလၢစီၤဒၤဝံး မ့ၢ်လၢစီၤစီလူးဃုမၤသံစီၤဒၤဝံးထီဘိအဃိန့ၣ်လီၤ. မ့ၢ်ဖးကွၢ်လၢ 1 ၡမူၤအ့လး အဆၢဒိၣ် 31 အဆၢဖိ 4 အီၤန့ၣ်န့ၣ်, ဒီးစီၤစီလူးဟံးန့ၢ်နးတဘ့ၣ်, ဒီးအခီပညီန့ၣ် အဝဲဒၣ်လီၢ်ခံသံဝဲဒၣ်လၢနးတဘ့ၣ်အလိၤန့ၣ်လီၤ. အဆၢဒိၣ် 31 အဆၢဖိ 4 န့ၣ် စံးဝဲဒၣ်လၢ ဒီးစီၤစီလူးဟံးန့ၢ်နးတဘ့ၣ် ဒီးထိၣ်လီၤကွံာ်အသးလၢအဖီခိၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်လၢဒုၣ်ဒါယဲလူၤအီၤ လ့ၤကဟးယဲန့ၣ်လူၤအီၤ ဒီးအဝဲဒၣ်ဃုဝဲဒၣ်အသးသမူ, ဃုအသးသမူ မူတသ့လၢၤဘၣ်, ဘၣ်လၢပျၢ်အဃိသတးန့ၣ်ဒီး ပှၤဖိသၣ်ခွါတဂၤတဲဒၣ်လၢ တၢ်မၤသံကွံာ်အီၤအံၤန့ၣ်လီၤ. အဃိသတးန့ၣ် ပတၢ်အိၣ်မူပူၤန့ၣ် တဘျီတခီၣ်န့ၣ်န့ၣ် ပအိၣ်လၢတၢ်ဒုးအပျီပူၤ ဒီးတၢ်လၢအလူၤပှၤယဲန့ၣ်မ့ၢ်ဒၣ်ပဒုၣ်ပဒါ, လ့ၤကဟးယဲန့ၣ်လူၤပှၤ ကသ့ၣ်ယီၤယဲန့ၣ် သုးပှၤသုးဖိသံၣ်ဖိယဲန့ၣ်လူၤပှၤ, ဒ်သိးဒီးအကမၤသံပှၤလီၤ. ဘၣ်ဆၣ်က့လံာ်ထါစံးထီၣ်ပတြၢၤ 23 အဆၢဖိ 6 န့ၣ် စံးဝဲဒၣ်လၢ ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယခံတစိၤဒၣ်ယၤ, ဒီးယကအိၣ်လၢယွၤအဟံၣ်လီၤစိၤလီၤထီလီၤ. ပတၢ်အိၣ်မူပူၤန့ၣ် တၢ်အၢတၢ်သီတၢ်ကီတၢ်ခဲ တၢ်တံာ်မုၢ်တံာ်တာ်မ့ၢ်လူၤပှၤ ဘၣ်ဆၣ်က့န့ၣ်ဒီး ပမ့ၢ်အိၣ်လၢကစၢ်ယွၤအပူၤအဃိသတးန့ၣ်ဒီး ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ပခံတစိၤဒၣ်ပှၤန့ၣ်လီၤ. တၢ်သံလၢအိၣ်ဒီးအလၤကပီၤန့ၣ် ပတခီၣ်သံပသးလၢတၢ်အၢတၢ်သီတၢ်ခံးတၢ်နၤအပူၤဘၣ်. ပမ့ၢ်သံဒီး ခီပညီန့ၣ်န့ၣ် ပသံဒၣ်လၢဒၣ်ပမ့ၢ်ပှၤဃုထၢဖိ, ပသံဒၣ်လၢဒၣ်ပတၢ်နာ်ပကစၢ်သးဘိယ့ၣ်ၡူးခရံာ်အပူၤလီၤ. အဃိသတးန့ၣ်ဒီး တၢ်နးတၢ်ဖှီၣ်, တၢ်နးတၢ်ဖှီၣ်, တၢ်သံအိၣ်ဒီးအတၢ်နးတၢ်ဖှီၣ်လီၤ. ပှၤလၢအသး ပှၤလၢအခီပညီန့ၣ်န့ၣ် အသးအိၣ် ကမၤသံဝဲဒၣ်ပှၤဃုထၢဖိန့ၣ်န့ၣ် အဝဲန့ၣ်န့ၣ် အဝဲတၢ်သံ တၢ်နးတၢ်ဖှီၣ်အတၢ်သံန့ၣ် ကအိၣ်ဝဲဒၣ်လၢအဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိလၢပဂီၢ်အံၤန့ၣ်လီၤ. တၢ်မၤလိသၢတမံၤအံၤန့ၣ်န့ၣ် ကပီၤဒိးဖှူ စုကဝဲၤ ဟးဂီၤအုၣ်ထါ ဒီးစံၣ်တဲၤ, အဆၢဖိ 17 ပတုၤလၢအဆၢဖိ 27 န့ၣ်လီၤ. အခီပညီန့ၣ်န့ၣ် တုၤမ့ၢ်စီၤဒၤဝံးနၢ်ဟူဝဲဒၣ်လၢစီၤပၤစီၤစီလူးသံ ဒီးအဖိတဖၣ်သံအဃိသတးန့ၣ်ဒီး အဝဲဒၣ်မၤထါအုၣ်ထါ ဒီးအဝဲဒၣ်စံၣ်တဲၤတဲလီၤတၢ်လၢပှၤအံၣ်စရ့လးဖိသ့ၣ်တဖၣ်အကျါအံၤန့ၣ်လီၤ. ဒီးလၤတၢ်လၤတၢ်ကပီၤ တၢ်ဒိးဖှူ တၢ်စုကဝဲၤဆဲန့ၣ်န့ၣ် ဟးဂီၤအုၣ်ထါ ဒီးစံၣ်တဲၤတဲဒၣ်န့ၣ်လီၤ. အဆၢဖိ 17 ပလၢ 27 လီၤ. အဆၢဖိ 17 န့ၣ် ဒီးစီၤဒၤဝံးမၤထါဟီၣ်တၢ်လၢထါအံၤလၢစီၤစီလူးစီၤသၣ်အဃိလီၤ. ဒီးမၤလိာ်တၢ်သိၣ်လိပှၤအံၣ်စရ့လးဖိလၢချံၣ်လီၤ. ကွၢ်ကွၢ်, တၢ်ကွဲးအသးလၢလံာ်ယၤၡၤအပူၤလီၤ. အခီပညီန့ၣ် အဝဲဒ်ဒီး အိၣ်ဒၣ်လၢဒၣ် တၢ်ကွဲးအညါပူၤန့ၣ်နီၤ, လၢပအိၣ်ဒ်ဒီးပတဒိးန့ၣ်, အံၣ်စရ့လးဧၢ, နလၤနကပီၤသံလၢနလီၢ်ထီၣ်ထီတဖၣ်န့ၣ် ပှၤအဆူၣ်လီၤကွံာ်ဝဲဒ်လဲၣ်. ခီပညီန့ၣ်န့ၣ် ပှၤအံၣ်စရ့လးဖိအိၣ်ဒီးအလၤကပီၤအလီၢ်ထီၣ်ထီ, ဒီးပှၤအဆူၣ်န့ၣ်လီၤကွံာ်ဝဲဒ်လဲၣ်. ဒ်နဲၣ်တၢ်လၢကၤသးအပူၤတဂ့ၤ. ခီပညီန့ၣ်န့ၣ် ကၤသးအီၤန့ၣ် အဝဲအံၤန့ၣ်မ့ၢ်ဝဲဒၣ် စီၤကၤလံယါအဝ့ၢ်လီၤ. အခီပညီန့ၣ် ပှၤကၤသးဖိ တၢ်လၢစီၤကၤလံယါ ပှၤပလ့ၡသးဖိ ဒ်နဲၣ်တၢ်လၢကၤသးအပူၤတဂ့ၤ, ဒီးစံၣ်တဲၤတဲလီၤတၢ်လၢအၤၡလိၣ်အကျဲပူၤတဂ့ၤ, ပှၤပလ့ၡသးဖိအဖိမုၣ်တဖၣ် ကသးခုဘၣ်ဖုးလီၤ. အခီပညီန့ၣ် တၢ်ဂ့ၢ်ဝဲန့ၣ် ဒုးသးခုက့ၤအဒုၣ်အဒါအဃိ တဘၣ်စံၣ်တဲၤတဲလီၤတၢ်လၢ ဒုၣ်ဒါသ့ၣ်တဖၣ်အဝ့ၢ်တဂ့ၤ. ပှၤတဒိးဘၣ်တၢ်ကွံတရံးအဖိမုၣ်ကသူၣ်ဖှံသးညီ, ကံလဘိၣ်အကစၢၢ်သ့ၣ်ဧၢ, ကံလဘိၣ်န့ၣ် အဝဲန့ၣ်တၢ်ဒုးတၢ်ယၤ အိၣ်ထီၣ်ဝဲဒၣ်ဒီး အခီပညီန့ၣ်န့ၣ် စီၤပၤစီၤစီလူးအဖိယဲန့ၣ်သံဝဲဒၣ်, ပစီၤထံမ့ၢ်ဂ့ၤ တၢ်စူၤမ့ၢ်ဂ့ၤ ဟီၣ်ခိၣ်ကီၢ် အိၣ်ဒီးတၢ်မၤဘူၣ်မ့ၢ်ဂ့ၤ, မ်အသုတအိၣ်လၢသုလိၤတဂ့ၤ. ကစၢၢ်ဃ့ရမိၣ်ပစီၤထံန့ၣ် ကစၢၢ်လိၤန့ၣ်အိၣ်ဒီးအပစီၤထံလီၤ. မ့မ့ၢ်တခီ ကံလဘိၣ်လိၤန့ၣ်န့ၣ် မ်ဟီၣ်ခိၣ်ဝဲန့ၣ်န့ၣ် ပစီၤထံသုတအိၣ်တဂ့ၤ, အသိပီၢ်သုတအိၣ်တဂ့ၤနီၤ. မ်အသုတအိၣ်လၢသုလိၤတဂ့ၤ, မ်အသုတအိၣ်လၢသုလိၤတဂ့ၤ, မ့ၢ်တၢ်ကွံတ့ၢ် ဖဲန့ၣ်ပှၤအဆူၣ်အကတီၤတဘ့ၣ်, စီၤစီလူးအကတီၢ် ပှၤဒိးဖှူအသးလၢသိအသကိးလီၤ. အခီပညီန့ၣ်န့ၣ် တၢ်လၢအဝဲသ့ၣ်တဖၣ်စုကဝဲၤ ဒီးပာ်ဂံၢ်ပာ်ဘါယဲန့ၣ်န့ၣ် လီၤမၢ်ကွံာ်ဖဲန့ၣ်လီၤ. ဒီးပှၤလၢအဘၣ်တၢ်မၤသံအီၤအသွံၣ် ပှၤလၢအဆူၣ်အသိန့ၣ် စီၤယိၤနၤသးအချံၣ်တဃၣ်ကဒါအသးဘၣ်. စီၤယိၤနၤသးအချံၣ်လၢအဆူၣ်ဝဲစ့ၢ်ကီးန့ၣ် လီၤမၢ်ဖဲန့ၣ်, ဒီးစီၤစီလူးအနးတဟဲက့ၤကလီဘၣ်. ဒီးစီၤစီလူးဒီးစီၤယိၤနၤသးမ့ၢ်ပှၤလၢတၢ်အဲၣ်အီၤ ပှၤကွၢ်အီၤမုာ် လၢအမူဒံး ဒီးလၢအသံန့ၣ်တလီၤဖှၣ်ဘၣ်. ဃ့ၢ်တၢ်ချ့န့ၣ် လံာ်ဧိၤတြၤဧိၤတက့ၢ်, အဂံၢ်အဘါဆူၣ်န့ၣ် ခ့ယုၢ်တက့ၢ်လီၤ. အခီပညီန့ၣ်န့ၣ် ဘၣ်တၢ်စံးထီၣ်ပတြၢၤအဝဲသ့ၣ်တဖၣ်အတၢ်ဂံၢ်တၢ်ဘါ ဒီးအတၢ်သ့တၢ်ဘၣ်သ့ၣ်တဖၣ် လၢအချံၣ်ဝဲပျၢ်ဝဲဆဲန့ၣ်လီၤ. အဆၢဖိ 21 န့ၣ် အံၣ်စရ့လးအဖိမုၣ်သ့ၣ်ဧၢ, ဟီၣ်လၢစီၤစီလူးအဃိ, ပှၤလၢအဒုးသိးသုလၢတၢ်ဂီၤ, တၢ်ဂီၤစံးယၤန့ၣ် တၢ်လၤတၢ်ကပီၤလီၤ. တၢ်အလွဲၢ်လၢအဂီၤ, တၢ်ကယၢကယဲ, ပှၤလၢအဒုးကယၢကယဲ သုကူသုသိးလၢထူဧိၤလွဲဧိၤ, ပှၤအဆူၣ်လီၤဃံၤလၢတၢ်ဒုးသ့ၣ်အကျါန့ၣ်ဒ်လဲၣ်. စီၤယိၤနၤသးဧၢ, နဘၣ်တၢ်မၤသံနၤလၢနလီၢ်ထီၣ်ထီ, တၢ်ဖှီၣ်တၢ်ယာ်လၢနဃိ, ယဒီပုၢ်ဝဲၢ်စီၤယိၤနၤသးဧၢ, နမ့ၢ်တၢ်မုာ်လၢယဂီၢ်မုာ်မုာ်ကလဲာ်, နအဲၣ်ယၤအံၤလီၤလးမးလီၤ. ဒိၣ်န့ၢ်ပိာ်မုၣ်အတၢ်အဲၣ်တက့ၢ်လီၤ. အဃိသတးန့ၣ်ဒီး အဝဲစံးဘျုးစံးဖှိၣ်စံးထီၣ်ပတြၢၤက့ၤအတံၤသကိး စီၤယိၤနၤသး လၢအမ့ၢ်တၢ်မုာ်လၢအဝဲအဂီၢ် မ့ၢ်ဆိကမိၣ်ဝဲဒီး အခီပညီအသးမုာ်လီၤ. ဒ်န့ၣ်စ့ၢ်နီၤ တၢ်အဲၣ်လၢအလီၤလး တၢ်အဲၣ်လၢအဒိၣ်န့ၢ်ဒံးပိာ်မုၣ်အဂ့ၢ် တၢ်အဲၣ်လီၤ. ပှၤအဆူၣ်လီၤဃံၤဒ်လဲၣ်, ဒီးတၢ်ဒုးသုးအစုကဝဲၤန့ၣ် ဟးဂီၤဒ်လဲၣ်. အခီပညီန့ၣ် တၢ်အိၣ်မူ တၢ်ကီတၢ်ခဲ တၢ်တံာ်မုၢ်တံာ်တာ်ဆဲန့ၣ် တုၤအိၣ်ပှၤသ့, ပကတဲာ်ကတီၤတၢ်ထဲလဲၣ်ထဲလဲၣ်ဘၣ်ဆၣ် အဃိသတးန့ၣ်ဒီး ပဘၣ်အိၣ်ဘံၣ်အိၣ်ဘၢ အိၣ်ဂံၢ်အိၣ်ဘါ အိၣ်ဆူၣ်အိၣ်ချ့ အိၣ်လၤအိၣ်ကပီၤ တၢ်လၢကစၢ်ယွၤအပူၤအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတတီၤအံၤ သိၣ်လိပဝဲဒၣ်သ့ၣ်တဖၣ်လၢကစၢ်ယွၤ လဲၤသဒၣ်အပှၤဃုထၢဖိ လၢအဖှူဝဲလၢသိဒၣ်လဲာ် ဒီးအဟံၣ်ဖိဃီဖိသ့ၣ်တဖၣ်လီၤ. လၢတၢ်န့ၣ်အဃိသတးဒီး ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ် ဒ်သိးဒီး ပဟံၣ်ဖိဃီဖိ ပဒူၣ်ဖိထၢဖိ ပဒူသဝီပတၢ် မ်ကစၢ်ယွၤသုတလဲၤသဒၣ်ပှၤတဂ့ၤ. ပကအိၣ်ဃူအိၣ်ဖိး အိၣ်ဒီးတၢ်အဲၣ်တၢ်ကွံသူၣ်တဖျၢၣ်ဃီသးတဖျၢၣ်ဃီ ဒုၣ်ဒါသုတမၤနၢၤပှၤတဂ့ၤ. ပစုကဝဲၤသ့ၣ်တဖၣ် သုတလီၤမၢ်ကွံာ်တဂ့ၤ. ပကပာ်ဖှိၣ်ပစုကဝဲၤသ့ၣ်တဖၣ် တဘိယူၢ်ဃီ, ဒီးပကမၤနၢၤဒုၣ်ဒါသ့ၣ်တဖၣ် ပစုကဝဲၤန့ၣ်န့ၣ်မ့ၢ်ဒၣ် ယွၤအကလုၢ်ကထါ ယွၤအတၢ်မ့ၢ်တၢ်တီ တၢ်တီတၢ်လိၤ တၢ်စီတၢ်ဆှံသ့ၣ်တဖၣ်အံၤလီၤ. ပဆူၣ်ထီၣ်လၢတၢ်အံၤအပူၤလီၤ. ပယိာ်ထီၣ်လၢတၢ်အံၤအပူၤလီၤ. ပအါထီၣ်လၢတၢ်အံၤအပူၤလီၤ. ပလၤကပီၤအိၣ်ဒၣ်လၢဒၣ် ကစၢ်ယွၤအစုကဝဲၤသ့ၣ်တဖၣ်အံၤအပူၤအဃိသတး ကစၢ်ဧၢ, ကွၢ်က့ၤပှၤ ဆိၣ်ဂ့ၤက့ၤပှၤ ဆိၣ်ဂ့ၤက့ၤပှၤကလုာ် ပဒူသဝီ ပဟံၣ်ဖိဃီဖိ ဒူၣ်ဖိထၢဖိ ခိဝ့ၡၢၣ် ဒီးကီၢ်အဘ့ၣ် 20 ဒီးကီၢ်ခိၣ်ကီၢ်နၢ်သ့ၣ်တဖၣ် ပှၤဘၣ်ဆူးဘၣ်ဆါ ဘၣ်ကီဘၣ်ခဲ ဃ့ၢ်မှံဟးဖျိးသ့ၣ်တဖၣ် ကစၢ်ကဆှၢအဝဲသ့ၣ်တဖၣ်, ကစၢ်ကဟ့ၣ်ဂံၢ်ဟ့ၣ်ဘါ, ကစၢ်ကဆိၣ်ဂ့ၤဆိၣ်ဝါ, ကစၢ်ကကွၢ်လီၤအဝဲသ့ၣ်တဖၣ်ဒီး ကစၢ်ကဒုးဘၣ်ဘျုးဘၣ်ဖှိၣ်, ဖဲအိၣ်တၢ်တတီၤလၢ်လၢ် ကသးခုကသးမုာ် ကန့ၢ်ဂံၢ်န့ၢ်ဘါ, ကသူၣ်ပိၢ်သးဝးလၢကစၢ်ယွၤအပူၤဒီး တၢ်ပျံၤတၢ်ဖုးတၢ်ကိၢ်တၢ်ဂီၤ သုတမၤနၢၤအဝဲသ့ၣ်တဖၣ်တဂ့ၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Give me the Bible, holy message shining. Thy light shall guide me in the